ဟါလၢအဂ့ၤ, ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ယသးအိၣ်ဆၢဂ့ၤဆၢဝါဘၣ် ယပှၤကလုာ်လၢဟီၣ်ခိၣ်ချၢဒီဖျၢၣ်ညါ, ထံလီၢ်ကီၢ်ပူၤ ထံဆၢကီၢ်ဆၢ, ထံကိးဘ့ၣ်ကီၢ်ကိးဘ့ၣ် ဟီၣ်ခိၣ်ချၢဒီဖျၢၣ်ညါ, မ်တၢ်ထံတၢ်တီကစၢ် ကဆိၣ်ဂ့ၤဆိၣ်ဝါသု, သုကီၢ်ကုၢ်အီပှဲၤ မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. အဝဲအံၤမ့ၢ်ဝဲဒၣ် US KDO Karen Development Organization အတၢ်ရၤလီၤတၢ်ကလုၢ် သန့ channel န့ၣ်လီၤ. ဒီးပှၤလၢအတ subscribe ဘၣ်ဒံးသ့ၣ်တဖၣ်, ပဆၢမုၢ်လၢ်လၢအဝဲသ့ၣ်တဖၣ်က subscribe ဝဲ, ဒီးက share န့ၢ်ဘၣ်ပှၤအါအါ, မ့ၢ်ပတၢ်ဃ့ကညးဘၣ်သုန့ၣ်လီၤ. ဒီးတဟါညါအံၤ ယကနုာ်လီၤသံကွၢ်ဝဲဒၣ် ဖုကီၢ်ဝ့ၢ် လၢအမ့ၢ်ပှၤမၤသကိးတၢ်ဒီး US KDO လၢတၢ်ကစီၣ်သန့တကပၤ, အဃိသတးဒီးတဟါညါအံၤ ယတၢ်သံကွၢ်ဘၣ်ဃးဝဲဒၣ်ဒီးတၢ်ဂ့ၢ်ခံထံၣ်သၢထံၣ်, အဃိသတးဒီး ပကနုာ်လီၤသံကွၢ်ပဖုကီၢ်ဝ့ၢ် လၢအတၢ်ပဲာ်ထံနီၤဖးတၢ်ဟ့ၣ်ထီၣ်ဝဲဒၣ်အတၢ်ထံၣ် ပကသ့ၣ်ညါအါထီၣ်ဘၣ်အဂီၢ်ဝဲန့ၣ်လီၤ. Hello ဖုအူဧါ. မ့ၢ်မ့ၢ်ဃူ. Okay ဖု, ခဲအံၤ ယကသံကွၢ်နၤဘၣ်ဃးတၢ်ဂ့ၢ်လၢဘၣ်ဃးဝဲဒၣ်နီၣ်ဂံၢ်တၢတထံၣ်န့ၣ်, ဘၣ်ဃးဒီး independent ဒီး federal သနူခံခါအံၤန့ၣ် အတၢ်လီၤဆီလိာ်သးဒ်လဲၣ် ဖုတဲဘၣ်ပှၤကသ့ဧါ. ဘၣ်ဃးဒီးနတၢ်သံကွၢ်တထံၣ်လၢအမ့ၢ်ဝဲဒၣ် independent ဒီး federal အတၢ်လီၤဆီအိၣ်ဒ်လဲၣ်န့ၣ်, ဘၣ်ဃးသနူခံခါအံၤအဂီၢ်န့ၣ် ယနၢ်ပၢၢ်လၢပှၤအါဂၤသ့ၣ်ညါနၢ်ပၢၢ်တ့ၢ်လံမး. ဘၣ်ဆၣ်သနာ်က့န့ၣ်ဒီး ဒ်နတၢ်သံကွၢ်အဖီခိၣ်န့ၣ်ဒီး ဖဲတၢ်သ့အိၣ်ဒီး ယကစံးကတိၤပာ်ဖျါလီၤမး အတၢ်လီၤဆီအိၣ်ဒ်လဲၣ်ဒ်လဲၣ်အဂ့ၢ် တၢ်လၢ independent န့ၣ် ဒ်ပသ့ၣ်ညါကိးဂၤဒဲးအသိးလီၤ. မ့ၢ်ဝဲဒၣ်တၢ်သဘျ့လီၤ. တၢ်လၢတၢ်သဘျ့န့ၣ် ပစံးတၢ်န့ၣ် မ့ၢ်ဝဲဒၣ်တၢ်စၢဃာ်, တၢ်ဖီၣ်ဃာ်, တၢ်ဖီၣ်ဃံး, တအိၣ်နီတမံၤဘၣ်. အဝဲန့ၣ်ပကိးလၢတၢ်သဘျ့, ဒီးလၢအညီကတၢၢ်လၢပနၢ်ပၢၢ်ကသ့အဂီၢ်န့ၣ် ပှၤမုၣ်ကနီၤတဂၤ, ပှၤဖိသၣ်ခွါတဂၤ, ပှၤခံဂၤန့ၣ် အမါမ့ၢ်တအိၣ်ဘၣ် ဒီးအဝၤမ့ၢ်တအိၣ်ဘၣ်န့ၣ် ပှၤခံဂၤန့ၣ် အဝဲအိၣ်ဒၣ်လၢတၢ်သဘျ့ပူၤလီၤ. ပှၤဘၣ်ထွဲဘၣ်ဃးဒီးပှၤလၢ အကမၤတံာ်တာ်အီၤလၢအတၢ်အိၣ်မူတၢ်ဖံးတၢ်မၤတၢ်လဲၤတၢ်က့ၤအပူၤန့ၣ် တအိၣ်ဝဲဘၣ်. ဖဲဒၣ်လဲၤဒီးလဲၤသဘျ့သ့, က့ၤသဘျ့သ့, အိၣ်သဘျ့သ့ဝဲဒၣ်န့ၣ်လီၤ. အဃိန့ၣ်ဒီးတၢ်လၢ independent န့ၣ် တဲအီၤလၢပနၢ်ပၢၢ်သ့ညီညီန့ၣ်မ့ၢ်ဒၣ်ဒ်န့ၣ်လီၤမး. ဒီးဒ်န့ၣ်အသိးန့ၣ်ဒီး ဘၣ်ဃးလၢ federal, တၢ်လၢ federal အဂီၢ်န့ၣ်န့ၣ် အိၣ်တဘျုးကလုာ်မး, နာ်က့ federal လၢ ခဲအံၤဘၣ်တၢ်သူညီနုၢ်အီၤလၢထံကီၢ်တဖၣ်အပူၤအဂီၢ်န့ၣ်န့ၣ် မ့ၢ်ဝဲဒၣ် ကီၢ်စဲၣ်လၢအဒိးန့ၢ်ဝဲဒၣ်တၢ်ပၢန့ၢ်သါခွဲးယာ် ကီၢ်စဲၣ်သ့ၣ်တဖၣ်န့ၣ် ပာ်ဖှိၣ်သးဒီး ဒုးကဲထီၣ်ဝဲဒၣ် ကီၢ်စၢဖှိၣ်ကီၢ်စဲၣ် ဒ်န့ၣ်အသိး ဒီး ကီၢ်စဲၣ်တဖၣ်အံၤန့ၣ် အဝဲဒၣ်ခီဖျိလၢ ဒိးန့ၢ်ဘၣ်ဝဲတၢ်ပၢန့ၢ်သါခွဲးယာ်အဃိ အဝဲသူၣ်ထီၣ်ဝဲဒၣ် ကီၢ်စၢဖှိၣ် federal အဃိန့ၣ်န့ၣ် အဝဲသ့ၣ်အိၣ်ဝဲဒၣ်လၢ federal တကွီၢ်ပူၤ, ကီၢ်စၢဖှိၣ် federal တကွီၢ်ပူၤအဃိန့ၣ် အဝဲ အတၢ်သဘျ့န့ၣ် တအိၣ်ဘၣ်. ဒ်ပစံးတၢ်အသိးန့ၣ် အဝဲတၢ်ဖီၣ်ပျံၤ အဝဲန့ၣ် လၢအဝဲသ့ၣ်အဖီခိၣ်န့ၣ်အိၣ်လီၤဝဲ အဒိ ဒ်သိးလၢတၢ်ကသူၣ်ထီၣ်ဆီလီၤဝဲဒၣ် federal ကီၢ်စဲၣ် အတၢ်ဖံးတၢ်မၤ အကလုာ်ကလုာ်လၢမ့ၢ်ဝဲဒၣ် ထံရူၢ်ကီၢ်သဲး တၢ်ပၢတၢ်ပြး မုၢ်ကျိၤဝဲၤကွာ် တၢ်သ့ၣ်တဖၣ်န့ၣ် ခီပညီန့ၣ် တၢ်ကလဲၤဝဲဒ်အကစၢ်အနီၢ်ကစၢ်ဒၣ်ဝဲ တၢ်ဘၣ်သးအသိးန့ၣ် လဲၤတသ့မ့ၢ်န့ၣ်ဃီန့ၣ် တၢ်ဘၣ်နီၢ်ဟံးအီၤ ခီပညီတၢ်နီၢ်ဟံး တၢ်စိတၢ်ကမီၤဒီးတၢ်နီၢ်ဟံး မူဒါတၢ်ဖံးတၢ်မၤမး. အဃိန့ၣ်န့ၣ် ပကွၢ်က့ၤဒီးလၢ ဟီၣ်ခိၣ်ဒီဘ့ၣ်အဂီၢ်န့ၣ် federal န့ၣ် တဒ်သိးဘၣ်. ထံကီၢ်တဘ့ၣ်တဘ့ၣ်န့ၣ် အဝဲ အ federal ကီၢ်စၢဖှိၣ်အက့ၢ်အဂီၤ ဒီးတၢ်သူၣ်ထီၣ်ဆီလီၤန့ၣ်တဒ်သိးဘၣ်. အဒိဒ်သိးပကတဲအမဲရကၤ, အမဲရကၤအထံကီၢ်န့ၣ် federal မး, federal ဃီန့ၣ်န့ၣ် အဝဲသ့ၣ်ဟ့ၣ်ဝဲဒၣ် federal ပကတဲဒၣ် federal အနီၢ်သ့ၣ်အမ့ၢ်တီမး. ခီဖျိဟ့ၣ်ဝဲ federal အနီၢ်သ့ၣ်မ့ၢ်တီအဃိန့ၣ်န့ၣ် ကီၢ်စဲၣ်သ့ၣ်တဖၣ်အံၤန့ၣ် အဝဲအိၣ်ဒီးအနီၢ်ကစၢ်တၢ်ပၢန့ၢ်သးခွဲးယာ်လၢပှဲၤ, ဒ်ပစံးတၢ်အသိးမုၢ်ကၢန့ၣ် ထံရူၢ်ကီၢ်သဲးမုၢ်ကျိၤဝဲၤကွာ် တၢ်ပၢတၢ်ပြး တၢ်ကူၣ်ဘၣ်ကူၣ်သ့ တၢ်ခဲလၢာ်န့ၣ် အဝဲသ့ၣ် စီမံခန့်ခွဲဝဲ အကစၢ်ရဲၣ်သဲကတီၤဒၣ်ဝဲလၢ အကစၢ် ကီၢ်စဲၣ် တၢ်အိၣ်သးအဖီခိၣ်လီၤ. တမ့ၢ်လၢအဝဲန့ၣ် federal ကီၢ်စၢဖှိၣ်မိၢ်ပှၢ်ဃီန့ၣ် ဟံးစုနဲၣ်ကျဲမၤအီၤဒ်အံၤမၤအီၤဒ်န့ၣ်တမ့ၢ်ဘၣ်. အဝဲသ့ၣ်အိၣ်ဒီးတၢ်သိၣ်တၢ်သီလီၤဆီ ဒ်သိး constitution န့ၣ် အိၣ်လီၤဆီ အိၣ်ဒီးလၢ federal သ့ၣ်တဖၣ်အံၤန့ၣ်န့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် အပလံး ပၢၤကီၢ်မ့ၢ်ဂ့ၤ, အဝဲသ့ၣ်အသုးမ့ၢ်ဂ့ၤန့ၣ် ဒုးအိၣ်ထီၣ်ဝဲသ့. ဘၣ်ဆၣ်သနာ်က့န့ၣ် ပၢၤကီၢ်မ့ၢ်ဂ့ၤ သုးလၢဒုးအိၣ်ထီၣ်ဝဲန့ၣ်န့ၣ် အခီပညီန့ၣ် အဝဲ ဆိးကါဝဲဒၣ်ထဲ ကီၢ်စဲၣ်ပူၤတသ့ဘၣ်. သုးမ့ၢ်ဂ့ၤ ပၢၤကီၢ်မ့ၢ်ဂ့ၤန့ၣ် အဝဲသ့ၣ်ကဘၣ်ဆှၢထီၣ်ဝဲဆူ federal ကီၢ်စဲၣ်မိၢ်ပှၢ်အိၣ်. ဘၣ်မနုၤဃိလဲၣ်န့ၣ် federal ကီၢ်စဲၣ်မိၢ်ပှၢ်ခဲလၢာ်န့ၣ် အဝဲသ့ၣ် ဆှၢထီၣ်ဝဲဒၣ်ကစၢ်သုး တဲလီၢ်ခၢၣ်သး ဒီးအဝဲသ့ၣ်ထုးဖှိၣ်ပာ်ဖှိၣ်ဝဲဒၣ်ဒီးဒုးကဲထီၣ်ဝဲဒၣ်လၢ federal ကီၢ်မိၢ်ပှၢ်မး. Federal ကီၢ်မိၢ်ပှၢ်န့ၣ် ပှၤမၤတၢ် သမ္မတမ့ၢ်ဂ့ၤ, ခိတိၢ်ခိၣ်ကျၢၢ်မ့ၢ်ဂ့ၤ, သုးမ့ၢ်ဂ့ၤ, လၢပၢၤကီၢ်မ့ၢ်ဂ့ၤန့ၣ် အခီပညီ မ့ၢ်ဒၣ်ကီၢ်စဲၣ်သ့ၣ်တဖၣ်န့ၣ် အခၢၣ်စးလီၤမး, ဟဲဒၣ်လၢကီၢ်စဲၣ်သ့ၣ်တဖၣ်န့ၣ် အတၢ်ဆှၢထီၣ်ဖီခိၣ်လီၤမး. အဃိန့ၣ်န့ၣ် လၢသုးသံၣ်န့ၣ်န့ၣ် လၢတၢ်ပၢတၢ်ဆှၢလၢပကတဲမ့ၢ်လိၣ်ဘၣ်လၢ ကီၢ်စၢဖှိၣ်မိၢ်ပှၢ်ဟီန့ၣ် မ့ၢ်လိၣ်ဘၣ်သုးလၢ ထံကီၢ်ဒီတဘ့ၣ်တၢ်ဘံၣ်တၢ်ဘၢန့ၣ် အဝဲသ့ၣ်ကဘၣ်ဟ့ၣ်ဝဲမး, ဘၣ်ဆှၢထီၣ်ဝဲ ခီပညီန့ၣ် ကီၢ်မိၢ်ပှၢ် လိၣ်ဘၣ်သုးနီၢ်ဆံးအါဆံးအါန့ၣ် ခီပညီ အဝဲသ့ၣ်ကဘၣ်ပာ်ဖှိၣ်သးဒီး အဝဲသ့ၣ်ဆှၢထီၣ်တ့ၢ်လံ အခၢၣ်စးသုးမုၢ်သ့ၣ်တဖၣ်န့ၣ် သုးမုၢ်သ့ၣ်တဖၣ်န့ၣ် ကဘၣ်ပာ်ဖှိၣ်သး အဃိန့ၣ်န့ၣ် လၢအဝဲသ့ၣ် တၢ်ပၢတၢ်ပြးအပူၤန့ၣ် ပကွၢ်က့ၤန့ၣ် ကီၢ်မိၢ်ပှၢ် ကီၢ်စဲၣ်မိၢ်ပှၢ် အတၢ်နုာ်လီၤမၤတံာ်တာ်မၤဘျးသးလၢ ဒီးအဝဲသ့ၣ်န့ၣ် တသ့နီတမံၤဘၣ်မး. တၢ်ခဲလၢာ်န့ၣ် အဝဲသ့ၣ်ဘၣ်ဟံးဝဲဒၣ်လၢ federal ကီၢ်စဲၣ်သ့ၣ်တဖၣ်န့ၣ် အတၢ်ဘၣ်သးလီၤ. အတၢ်ဆၢတဲာ်အဖီခိၣ်လီၤ. အဝဲ အမဲရကၤအ federal အထံကီၢ်န့ၣ် အဝဲက့ၤဂီၤဒ်န့ၣ်, ဒီးပကွၢ်က့ၤဒီးခဲအံၤလၢ ပဝဲဒၣ်ပအိၣ်ထံလီၢ်ကီၢ်တဘ့ၣ်ပူၤဃီန့ၣ် ပတၢ်အိၣ်သးအီၤတဒ်ကဒီးန့ၣ်ဘၣ်. ဘၣ်မနုၤဃိလဲၣ် ပဝဲဒၣ်ပကလုာ်ဒူၣ်သ့ၣ်တဖၣ်န့ၣ် အိၣ်ဒီးအကျိၤအကျဲ ထူသနူလၢ်လၢ် ထူသနူလီၤဆီ အဃိန့ၣ်န့ၣ် ပကသူၣ်ထီၣ် federal န့ၣ် ပကဘၣ်သူၣ်ထီၣ်လၢ ဖီၣ်မံလိာ်သးဒီး ကီၢ်စဲၣ် ကလုာ်ဒူၣ်သ့ၣ်တဖၣ်အက့ၢ်အဂီၤမး. အဃိန့ၣ်ဒီး မ့မ့ၢ်ဒ်သိးပတဲမ့ၢ်ကဒ်သိး အဲကလံးမ့ၢ်ဂ့ၤ အဝဲန့ၣ် အမဲရကၤမ့ၢ်ဂ့ၤန့ၣ် အဝဲသ့ၣ်အဂီၢ်ဒီးပှၤအါတက့ၢ်လၢမ့ၢ်ဒၣ်ပှၤတကလုာ်ဃီမး ပကတဲလၢပှၤထူလံၤဖိဒုးအိၣ်မး. ဘၣ်ဆၣ်သနာ်က့ဃီန့ၣ် အဝဲ အတၢ်နီၢ်ဟံးတၢ်စိတၢ်ကမီၤဃီန့ၣ်ဒုး အဝဲလဲၤဝဲဒၣ်လၢ ဒ်ကီၢ်စဲၣ်တဘ့ၣ်တဘ့ၣ် ဟီၣ်ကဝီၤအတၢ်အိၣ်သးအသိးန့ၣ် ခီပညီဟ့ၣ်ဝဲ တၢ်ခွဲးတၢ်ယာ် ကန့ၣ်သ့မး. မ့မ့ၢ်လၢပဝဲဒၣ် ကီၢ်ပယီၤကလုာ်ဒူၣ်သ့ၣ်တဖၣ်ဃီန့ၣ် federal လၢပလိၣ်ဘၣ်ဃီန့ၣ် ဝဲပလိၣ်ဘၣ်လၢ နီၢ်ကစၢ်တၢ်ပၢန့ၢ်သါခွဲးယာ် တၢ်ထဲသိးတုၤသိး ဒီးအါန့ၢ်န့ၣ် ပလိၣ်ဘၣ်စ့ၢ်ကီး ပကတဲလဲၣ် သုးမုၢ် တဖုလၢကဒီသဒၢက့ၤပကီၢ်စဲၣ်, ဒီးထံဖိကီၢ်ဖိ ကလိၣ်ဘၣ်သုးမုၢ်ဒ်န့ၣ်, အဃိန့ၣ်ဒီးလၢ federal လၢပဝဲဒၣ်ပကီၢ်ပယီၤအက့ၢ်အဂီၤန့ၣ် ကလီၤဆီဝဲဒၣ်န့ၣ် ပကတဲလၢအမဲရကၤ အ federal အက့ၢ်အဂီၤတစဲး, ဒီးမ့မ့ၢ်ကွၢ်ယဲဒီးခဲအံၤန့ၣ် ကီၢ်ပယီၤ ဟ့ၣ်ပှၤကလုာ်ဒူၣ်သ့ၣ်တဖၣ်ခဲအံၤန့ၣ် အဝဲတမ့ၢ်ကဒီး federal မ့ၢ်တီဘၣ်, federal အယီၢ်ဘျၣ်, ဘၣ်မနုၤအဃိပဘၣ်တဲလၢ federal အယီၢ်ဘျၣ်လဲၣ်န့ၣ် ပကွၢ်က့ၤ ကီၢ်စဲၣ်ကိးဘ့ၣ်ဒဲး, ကလုာ်ဒူၣ်ကီၢ်စဲၣ်ကိးဘ့ၣ်ဒဲးန့ၣ် အဝဲသ့ၣ်တအိၣ်ဒီး တၢ်ပၢန့ၢ်သါခွဲးယာ်အလၢပှဲၤဘၣ်. အဃိန့ၣ်န့ၣ် ပကွၢ်က့ၤ ကီၢ်စဲၣ်လၢပယီၤပာ်ပနီၣ်သ့ၣ်တဖၣ်န့ၣ် ကီၢ်စဲၣ်အခိၣ်အနၢ် ဒီးကီၢ်စဲၣ်တၢ်ပၢတၢ်ပြးသ့ၣ်တဖၣ်န့ၣ် အိၣ်ဒၣ်လၢလၢပယီၤစုပူၤ ပယီၤစီမံခန့်ခွဲဝဲ ပယီၤရဲၣ်တဲကတီၤဒီး န့ၢ်ပှၤကလုာ်ဒူၣ်သ့ၣ်တဖၣ် ခီပညီန့ၣ် ပှၤဖီၣ်ပျံၤန့ၣ် အိၣ်ဒၣ်လၢ ပှၤပယီၤဖိလီၤ. ဒီးဒ်အဝဲဖီၣ်ပျံၤအသိးန့ၣ်ဒီး လၢတၢ်ပၢတၢ်ပြးလၢကီၢ်စဲၣ်ပတီၢ်န့ၣ် အဝဲသ့ၣ်အိၣ်ဒၣ်လၢအဝဲသ့ၣ်တၢ်ဖီၣ်ပျံၤဖီလာ်ဒီး ခီပညီန့ၣ် လဲၤက့ၤဖံးမၤသူၣ်ထီၣ်ဆီလီၤ မုၢ်ကျိၤဝဲၤကွာ်တၢ်ပၢတၢ်ပြး တၢ်ခဲလၢာ်န့ၣ် အဝဲအိၣ်ဒၣ်လီၤလၢပယီၤတၢ်ဟံးစုနဲၣ်ကျဲဖီလာ်လီၤမး လၢ ပှၤကလုာ်ဒူၣ်သ့ၣ်တဖၣ် ကဃုထၢထီၣ်ဝဲအခိၣ်အနၢ်လၢအကစၢ်သးဒၣ်ဝဲ လၢတၢ်သဘျ့ပူၤ ဒီးကသူၣ်ထီၣ်ဆီလီၤဝဲဒၣ် ထံရူၢ်ကီၢ်သဲး အမုၢ်ကျိၤဝဲၤကွာ်တၢ်ပၢတၢ်ပြးလၢအသးဒၣ်ဝဲဒ် အဟီၣ်ကဝီၤတၢ်အိၣ်သးအသိးန့ၣ် မၤဝဲတသ့မၤဝဲတန့ၢ်ဘၣ် တၢ်ခွဲးတၢ်ယာ်တအိၣ်ဘၣ်မး. မ့ၢ်ကီးဒ်သိးပပာ်ဖျါထီၣ်ဝဲဒၣ်လၢ အမဲရကၤအ federal က့ၢ်ဂီၤန့ၣ် အခီပညီ ခၢၣ်စး ကီၢ်စဲၣ် ခၢၣ်စးခဲလၢာ်န့ၣ် လဲၤပာ်ဖှိၣ်သး တၢ်လီၢ်လၢအဝဲသ့ၣ်ပာ်ပနီၣ်ဝဲလၢအမ့ၢ်လီၢ်ခၢၣ်သးန့ၣ်ဒီး အခီပညီ ခၢၣ်စးသ့ၣ်တဖၣ်န့ၣ် မၤသကိးက့ၤတၢ်ဒီး ကီၢ်စဲၣ်လၢတၢ်ဖီလာ်သ့ၣ်တဖၣ် ခီပညီ ကီၢ်စဲၣ်ခိၣ်နၢ်လၢတၢ်ဖီလာ် ဒီးကီၢ်စဲၣ်ခၢၣ်စးလၢဆှၢထီၣ်ဝဲသ့ၣ်တဖၣ်န့ၣ် မၤသကိးက့ၤတၢ် ဒီးလၢတၢ်မၤသကိးအဖီခိၣ်န့ၣ် ဒ်သိးပတဲမ့ၢ်ကတၢ် နီၣ်ဟ့ၣ်ဝဲဒၣ်တၢ်မူဒါတၢ်ဖံးတၢ်မၤတၢ်စိတၢ်ကမီၤလၢတၢ်သဘျ့ပူၤလီၤမး. ခီပညီန့ၣ် ကီၢ်စဲၣ်စၢဖှိၣ်ခိၣ်နၢ်လၢအလဲၤအိၣ်လၢ ပကတဲလဲၣ် ပဒိၣ် ထံကီၢ်ပဒိၣ် လၢအကဲထီၣ်ထံကီၢ်ပဒိၣ် အပတီၢ်တဖၣ်န့ၣ် အဝဲသ့ၣ်တအိၣ်ဒီးတၢ် ဟံးစုနဲၣ်ကျဲလၢမၤဒ်အံၤမၤဒ်န့ၣ်လၢ ကီၢ်စဲၣ်လၢတၢ်ဖီလာ်သ့ၣ်တဖၣ်အဖီခိၣ်တၢ်နီတမံၤဘၣ်. ဒ်န့ၣ်မး မ့မ့ၢ်ပဝဲဒၣ်ပကီၢ်ပယီၤပ federal အက့ၢ်အဂီၤဟီန့ၣ်ဒီး တၢ်ခဲလၢာ်အိၣ်ဒၣ်ဒ်သိး မ့ၢ်ကတဲအိၣ်ဒၣ်လၢပယီၤအတၢ်ရဲၣ်တၢ်ကျဲၤဖီခိၣ်လီၤ. တမ့ၢ်လၢကလုာ်ဒူၣ်ခဲလၢာ်အခၢၣ်စး ဃုထၢထီၣ်ခၢၣ်စးဒီးလဲၤပာ်ဖှိၣ်သးလၢ ပကတဲလဲၣ် ပျံၤမးလၢကီၢ်မိၢ်ပှၢ်အပတီၢ်ကန့ၣ်တမ့ၢ်ဘၣ်. အဃိန့ၣ်န့ၣ် အဝဲအက့ၢ်အဂီၤတဒ်သိးဘၣ်အဃိ ပတဲလၢ မ့ၢ်ဒၣ်တၢ်အယီၤဘျးလီၤမး. ဒီးပကွၢ်က့ၤဒီးကလုာ်ဒူၣ်ခဲလၢာ်န့ၣ် တၢ်ပာ်ပနီၣ်န့ၢ်အီၤကီၢ်စဲၣ်စုာ်စုာ်ဒၣ်ဝဲ, အဃိန့ၣ် ကီၢ်စဲၣ်အိၣ်ကိးကလုာ်ဒဲးလီၤ. ခီပညီ ကီၢ်ပယီၤကလုာ်ဒူၣ် ကလုာ်ဒူၣ်လၢအဒိၣ်သ့ၣ်တဖၣ်န့ၣ် အိၣ်ဝဲဃုဒူၣ်ဧါနွံဒူၣ်ဧါန့ၣ် ခီပညီန့ၣ် အိၣ်ဒၣ်ကီၢ်စဲၣ်ဒၣ်ဝဲလီၤ. ဘၣ်ဆၣ်ကလုာ်ဒူၣ်ဃိးဒူၣ်တဒူၣ်အဒိ ဒ်သိးမ့ၢ်ဝဲဒၣ်ပှၤပယီၤဖိသ့ၣ်တဖၣ်န့ၣ် အဝဲ တထၢနုာ်တပၢနုာ် တပာ်ပနီၣ်လိာ်သးလၢ ခီပညီန့ၣ် ကီၢ်စဲၣ်အပတီၢ်ဘၣ်. အဃိန့ၣ်အဝဲ ကီၢ်စဲၣ်အပတီၢ်လၢ ခီပညီကထဲသိးတုၤသိးဝဲ ကပာ်ပနီၣ်ဝဲထဲသိးတုၤသိးဒီး ကီၢ်စဲၣ်အဂုၤအဂၤသ့ၣ်တဖၣ်န့ၣ် အဝဲတအိၣ်ဘၣ် တမၤဝဲဘၣ် တဒုးအိၣ်ထီၣ်ဝဲဘၣ်. အဃိန့ၣ် ခီဖျိလၢအဝဲတဒုးအိၣ်ထီၣ်ဝဲဒ်န့ၣ်ဘၣ်အဃိန့ၣ် အဝဲဒၣ်ဖီၣ်ဃာ်ဝဲဒၣ် ကီၢ်ပယီၤဒီဘ့ၣ် ခီပညီ ဒ်ပစံးတၢ်အသိး အဝဲ ကီၢ်ခီ ဃုဘ့ၣ်နွံဘ့ၣ်န့ၣ် အဝဲဖီၣ်ကျၢၤဃာ်ဝဲ, ဒီးအဝဲဘိးဘၣ်ရၤလီၤဝဲဒၣ်လၢအဝဲသ့ၣ်မ့ၢ်ဝဲဒၣ် ကီၢ်မိၢ်ပှၢ်, အဝဲသ့ၣ်တမ့ၢ်ကီၢ်စဲၣ်ဘၣ်, မ့ၢ်ဝဲဒၣ်ကီၢ်မိၢ်ပှၢ် တဘၣ်ထွဲဘၣ်ဃးဒီးကီၢ်စဲၣ်ဘၣ်. ခီဖျိလၢအဝဲသ့ၣ်မ့ၢ်ကလုာ်ဒိၣ်အဃိန့ၣ်ဒီး အဝဲသ့ၣ်အီၤန့ၣ် အပတီၢ်ဒိၣ်, တအိၣ်ဝဲဒၣ်လၢကီၢ်စဲၣ်ပတီၢ်ဘၣ်. အဃိန့ၣ်န့ၣ် ဝဲပတၢ် ပပှၤကလုာ်လၢ ပခိၣ်ပနၢ်ကဲဃ့ထီၣ်ဝဲဒၣ် federal က့ၢ်ဂီၤန့ၣ်န့ၣ် တမ့ၢ်တၢ်ညီညီဖိလၢအကကဲထီၣ်ဘၣ်မး. ဘၣ်မနုၤအဃိလဲၣ်န့ၣ် ပယီၤမ့ၢ်တသးအိၣ်ဝဲဘၣ်န့ၣ် အကဲထီၣ်တသ့ဘၣ်. ဘၣ်မနုၤအဃိလဲၣ်န့ၣ် federal န့ၣ် ကဘၣ် ကီၢ်စဲၣ်န့ၣ် ကဘၣ်ဝဲကလုာ်ဒူၣ်ခဲလၢာ်န့ၣ် ကဘၣ်အိၣ်ဒီးကီၢ်စဲၣ်စုာ်စုာ်ဒၣ်ဝဲအသိးန့ၣ် ပယီၤသနာ်က့န့ၣ် ကဘၣ်ပာ်ပနီၣ်လိာ်သးလၢအဝဲသနာ်က့ မ့ၢ်ဝဲဒၣ်ကီၢ်စဲၣ်တဘ့ၣ်စ့ၢ်ကီး. အဝဲမ့ၢ်တပာ်ပနီၣ်လိာ်သးလၢကီၢ်စဲၣ်တဘ့ၣ်ဘၣ်န့ၣ် အဝဲကကဲထီၣ်ဝဲဒၣ်လၢ democracy federal ကီၢ်စၢဖှိၣ်န့ၣ် အဝဲကဲထီၣ်ဝဲတသ့ဘၣ်. အဝဲကဲထီၣ်လၢ လူမျိုးကြီး အပတီၢ်လီၤ. ဒီးအဝဲပာ်ပနီၣ်ဒီးနၤလၢကလုာ်ဆံးလီၤ. ခီပညီန့ၣ် ပာ်ဖုၣ်ထီဝဲအပတီၢ် မ့ၢ်ပာ်ဖုၣ်ထီဝဲအပတီၢ်အဃိန့ၣ်န့ၣ် ဒ်သိးနီၢ်ကစၢ်တၢ်ပၢလီၤန့ၢ်သးခွဲးယာ်မနုၤမတၤနာ်က့န့ၣ်န့ၣ် တဟ့ၣ်ဝဲဘၣ်. မ့ၢ်အဝဲသ့ၣ်မ့ၢ်ပာ်ပနီၣ်လိာ်သးလၢ ကီၢ်စဲၣ်ပတီၢ်န့ၣ် ခီပညီတၢ်ပၢန့ၢ်သးခွဲးယာ်န့ၣ် ကဘၣ်ထဲသိးတုၤသိးမး ဒ်သိးကီၢ်စဲၣ်အဂၤသ့ၣ်တဖၣ် အတၢ်ခွဲးတၢ်ယာ် အသိးန့ၣ် အဝဲသ့ၣ်နာ်က့န့ၣ် ကဘၣ်မ့ၢ်တၢ်တမံၤဃီန့ၣ်န့ၣ်လီၤမး. အဃိတၢ်လၢပယီၤန့ၣ် တၢ်ထဲသိးတုၤသိးန့ၣ် တတူၢ်လိာ်ဝဲနီတဘျီဘၣ်. အဝဲသ့ၣ်ပာ်လီၤသးလၢအမ့ၢ်ဒၣ်ကလုာ်ဒိၣ်လီၤ. ခီဖျိလၢအဝဲသ့ၣ်ပာ်လီၤသးလၢကလုာ်ဒိၣ်ဒီး တပာ်ပနီၣ်လိာ်သးလၢကီၢ်စဲၣ်အဃိန့ၣ် နကဒုးအိၣ်ထီၣ် democracy federal ပြည်ထောင်စု န့ၣ် နဒုးအိၣ်ထီၣ် တညီဘၣ်မး. ဘၣ်မနုၤလၢအဝဲအိၣ်ကီၢ်တဘ့ၣ်ဃီပူၤ ဘၣ်ဆၣ်သုပာ်ပနီၣ်လိာ်သးလၢ ကီၢ်စဲၣ်ပတီၢ်ဒီး ဘၣ်ဆၣ်သနာ်က့န့ၣ် ကလုာ်ဒူၣ်ခိၣ်နၢ်မ့ၢ်သးမံဒီး နမ့ၢ်တကဲထီၣ် နမ့ၢ်တဒုးအိၣ်ထီၣ်န ကီၢ်စဲၣ်သနာ်က့န့ၣ် ပသးမံကစီဒီန့ၣ် အဝဲန့ၣ်ခါဒီးတၢ်ဂ့ၢ်ကီတအိၣ်ဘၣ်မး. မ့မ့ၢ်လၢ ကလုာ်ဒူၣ်ကီၢ်စဲၣ်သ့ၣ်တဖၣ်မ့ၢ်ပာ်ဖျါထီၣ်ဝဲအတၢ်ဘၣ်သးလၢ ဒ်သိးပသူၣ်ထီၣ်ဆီလီၤဝဲဒၣ် democracy ကီၢ်စၢဖှိၣ် federal ကန့ၢ်အဂီၢ်န့ၣ် သုကဘၣ်ဒုးအိၣ်ထီၣ်သုကီၢ်စဲၣ်လီၤန့ၣ် အဝဲသ့ၣ်မ့ၢ်ပာ်သးဒ်န့ၣ် ဒုးတၢ်ဂ့ၢ်ကီအိၣ်မး. အဝဲန့ၣ်တၢတဘီ, ခံဘီတဘီဃီန့ၣ်န့ၣ် ဘၣ်ထွဲဒီး ကီၢ်စဲၣ်အတၢ်ဘံၣ်တၢ်ဘၢ, မ့ၢ်ကွၢ်ပတဲလၢအမဲရကၤ အဝဲသူၣ်ထီၣ်ဝဲဒၣ်ကီၢ်စဲၣ်တၢ်ဘံၣ်တၢ်ဘၢလၢအမ့ၢ်ဝဲဒၣ်သုးပၢၤကီၢ်သ့ၣ်တဖၣ်န့ၣ် ကီၢ်စဲၣ်စုာ်စုာ်န့ၣ် အဝဲဃုထၢထီၣ်ဝဲဒၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲသ့ၣ် ဆှၢထီၣ်ဝဲဒၣ်ဆူကီၢ်မိၢ်ပှၢ်အသိး, ဒီးကီၢ်စဲၣ်ဒီးကီၢ်မိၢ်ပှၢ်သုးန့ၣ် မ့ၢ်ဒၣ် မ့ၢ်ဒၣ်တၢ်တမံၤဃီလီၤမး, တၢ်ဖံးသကိးမၤသကိးမ့ၢ်ဒၣ်တၢ်တမံၤဃီလီၤ. အဝဲပတၢ်လၢဃီန့ၣ်န့ၣ် လၢနကဒုးအိၣ်ထီၣ်ဝဲဒၣ် federal အသုးယါန့ၣ်န့ၣ် ဒ်လဲၣ်န့ၣ် ပယီၤဒီးတတူၢ်လိာ်ဘၣ်. တတူၢ်လိာ် အဝဲတူၢ်လိာ်ဒၣ်ဝဲ တၢ်မတီၢ်တခူၣ်ထဲသုးန့ၣ်ကဘၣ်အိၣ်တခါဃီလီၤ, federal သုးန့ၣ်တဘၣ်အိၣ်ဘၣ်. အဃိန့ၣ်ဒီး ပဝဲဒၣ်ပခိၣ်ပနၢ်ဃီန့ၣ် ဖျါသးဒ်သိးလၢ ပဝဲဒၣ်ပ ကီၢ်စဲၣ် တၢ်ဒီသဒၢပသုးမုၢ်သံၣ်ဘိမ့ၢ်တအိၣ်သနာ်က့န့ၣ်ဒီး အခီပညီပအိၣ်မူဒၣ်လၢသုးမုၢ်တဖုဃီ အတကီၢ်ပူၤန့ၣ်သ့လီၤန့ၣ် အဝဲသ့ၣ်တၢ်ပာ်သူၣ်ပာ်သးမ့ၢ်အိၣ်ဒ်န့ၣ်ဒီး ခီပညီ အကဲထီၣ်မး federal အဝဲန့ၣ်ပယီၤတူၢ်လိာ်သ့မး. အဃိန့ၣ် ဝဲဒၣ်ပှၤကညီ ပှၤကလုာ်ဒူၣ်သ့ၣ်တဖၣ်န့ၣ် ဘၣ်မနုၤအဃိလၢ တအဲၣ်ဒိးဝဲသုးမုၢ်တခါဃီဘၣ်လဲၣ်န့ၣ်န့ၣ် အဂ့ၢ်ကျိၤဟဲသးလၢ စးထီၣ်လၢ ပယီၤစီၤပၤအစိၤန့ၣ် ပယီၤစီၤပၤန့ၣ် မၤနၢၤအီၣ်ဃီၤကလုာ်ဒူၣ်သ့ၣ်တဖၣ်န့ၣ် တဆီတဆီဆီ ပတုၤလၢစိၤခဲအံၤန့ၣ် အဃိန့ၣ်န့ၣ် အဝဲသ့ၣ်တၢ်နာ်န့ၣ်ပယီၤ အိၣ်ဘၣ်, နာ်န့ၣ်ပယီၤတဘူၣ်ဘၣ်. အဃိန့ၣ် အဝဲသ့ၣ်ဂုာ်ကျဲးစၢးဂ့ၤလိာ်ဝဲဒ်သိးလၢ ကီၢ်စဲၣ်သ့ၣ်တဖၣ်န့ၣ် အတၢ်ဘံၣ်တၢ်ဘၢအိၣ် အသုးမုၢ်သံၣ်ဘိကြၢးအိၣ်လီၤ. မ့ၢ်ဒုးကဲထီၣ်ဝဲလၢ federal မ့ၢ်သ့ဂီၢ်န့ၣ်ဒီး ပယီၤတူၢ်လိာ်မ့ၢ်သ့ဂီၢ်န့ၣ် အဝဲန့ၣ်ဒုးကဲထီၣ်ညီညီဖိလီၤမး. ခီပညီန့ၣ် ပှၤကညီကလုာ်ဒူၣ်သ့ၣ်တဖၣ်အသုးန့ၣ်ဒီး ကဆှၢထီၣ်ဝဲဆူ ခဲလၢာ်ကပာ်ဖှိၣ်လၢပှၤကညီနီၣ်ဂံၢ် လူဦးရေ ပှၤကညီနီၣ်ဂံၢ်ဖီခိၣ်မး, ပှၤကညီနီၣ်ဂံၢ်အိၣ်ထဲန့ၣ် နကြၢးဆှၢထီၣ်နသုးဆဲးအါလဲၣ်, နကြၢးပာ်လၢနကီၢ်စဲၣ်ဆဲးအါလဲၣ်, ခီပညီတၢ်ပာ်ပနီၣ်ကန့ၣ်န့ၣ် ကဘၣ်အိၣ်မး. အဝဲန့ၣ်န့ၣ် ခီပညီပယီၤမ့ၢ်တူၢ်လိာ်ဝဲဒၣ်န့ၣ် federal အက့ၢ်အဂီၤလၢနလိၣ်ဘၣ်ဃီဒီး တၢ်ဂ့ၢ်ကီတအိၣ်ဘၣ်. ခီပညီန့ၣ် နဆှၢထီၣ်နသုး, နၤနဆှၢထီၣ်ယသုး, ယၤယဆှၢထီၣ်ယသုးဒီး ခၢၣ်စး လၢကီၢ်မိၢ်ပှၢ်ဒီတဘ့ၣ်တၢ်ဘံၣ်တၢ်ဘၢအဂီၢ် အန့ၣ်န့ၣ် ခီပညီ ပယီၤမ့ၢ်တူၢ်လိာ်ဃီဒီး နမၤသ့မး. နာ်က့ပယီၤမ့ၢ်တတူၢ်လိာ်ဘၣ်ဆၣ် နာ်က့န့ၣ်ဒီး နသးမံမ့ၢ်သ့ဃီန့ၣ်ဒီး ခီပညီ တၢ်ဂ့ၢ်ကီတအိၣ်က့ဘၣ်. လၢပယီၤအဂီၢ်န့ၣ် ပယီၤတူၢ်လိာ်ဝဲသ့ခဲလၢာ်လီၤ. အဃိန့ၣ်ဒီး ဒ်နကသူၣ်ထီၣ် federal လၢတၢ်သဘျ့အဂီၢ် နကထုးထီၣ်လီၤဆီဒၣ်တၢ်န့ၣ် ခီပညီ န ဖွဲ့စည်းပုံအခြေခံဥပဒေ ခီပညီန့ၣ် န constitution န့ၣ် နကထုးထီၣ်လီၤဆီဒၣ်န့ၣ်လၢနကီၢ်စဲၣ်တဘ့ၣ်တၢ်အိၣ်သးအဖီခိၣ်န့ၣ် နထုးထီၣ်သ့တသ့န့ၣ်တန့ၢ် နမ့ၢ်မၤစၢၤသၢဒၣ်လီၤလၢအဝဲသ့ၣ် constitution လၢကီၢ်ဒီတဘ့ၣ်အတိုင်းအတာဒီး အဝဲတဖိးမံလိာ်သးဒီး နကလုာ်ဒူၣ်သ့ၣ်တဖၣ် တၢ်အိၣ်သးဘၣ်မး. အဃိန့ၣ်ဒီး လၢတၢ်ကသူၣ်ထီၣ်ဆီထီၣ်ဂ့ၤဝဲဒၣ် federal democracy federal ပြည်ထောင်စု ဟီဒီး အဝဲန့ၣ်န့ၣ် ဒိးသန့ၤသးလၢနကစၢ်တၢ်ဃုထၢလီၤမး. နမ့ၢ်ဃုထၢအီၤညီညီလၢပယီၤတူၢ်လိာ်သ့ဘၣ်သးသ့န့ၣ် ညီညီလီၤကဲထီၣ် နဃုခဲကဘၣ်န့ၣ်ခဲ မ့ၢ်လၢနကတူၢ်လိာ်ဒၣ်လၢနကစၢ်တၢ်အိၣ်သး ကလုာ်ဒူၣ်သ့ၣ်တဖၣ်အတၢ်အိၣ်သး အမ့ၢ်အတီအနီၢ်သ့ၣ်ဖီခိၣ်ဒီး နကဘၣ်ဂဲၤလိာ်ဒံးတစဲးဖိမး. အဝဲန့ၣ်န့ၣ် တၢ်လီၤဆီဒ်န့ၣ်လီၤမး. မ့မ့ၢ်ဒ်န့ၣ်အသိးန့ၣ်ဒီး အဝဲန့ၣ်လၢ federal နီၤ, federal န့ၣ် ရှဲရှဲဖိလီၤ. နသးလီတၢ်ဖီခိၣ်န့ၣ် ပယီၤမ့ၢ်တတူၢ်လိာ်ဘၣ်န့ၣ် န federal ကဲထီၣ်တသ့ဘၣ်. န federal ကီၢ်စဲၣ်န့ၣ်ကဲထီၣ်တသ့ဘၣ်. နသးလီတၢ်ပယီၤမ့ၢ်တူၢ်လိာ်အီၤန့ၣ် federal ကဲထီၣ်ညီညီဖိလီၤ. အက့ၢ်အဂီၤဒ်သိးယတဲမုၢ်ဂဲၤန့ၣ် ကစၢ်တၢ်ပၢန့ၢ်သးခွဲးယာ်လၢလၢပှဲၤပှဲၤဒီး နအိၣ်ဒီးန constitution နအိၣ်ဒီးတၢ်ဒီသဒၢသုး ဒီးတကးဘၣ် နအိၣ်ဒီးကီၢ်မိၢ်ပှၢ် အ federal သုး တၢ်သ့ၣ်တဖၣ်န့ၣ်အီၤဒီး ပယီၤမ့ၢ်တူၢ်လိာ်ဒီး ညီညီဖိလီၤ. နာ်က့ယထံၣ်ဒံးဘၣ်ဒီးတညီဘၣ် ပယီၤဒီး တၢ်က့ၢ်ဂီၤဝဲန့ၣ်လံာ်တက့ၢ်တတူၢ်လိာ်ဝဲဘၣ်ဒီး ဖျါလီၤမး. ဘၣ်မနုၤအဃိလဲၣ် ဂဲၤလိာ်ဝဲအနံၣ် 60 70 န့ၣ် မ့ၢ်ဒၣ်တၢ်သ့ၣ်တဖၣ် ဝဲပျံၤတၢ်သ့ၣ်တဖၣ်မး. ဒီးဒ်န့ၣ်အသိးန့ၣ် ပကွၢ်ကဒီးလၢ independent ဒီးလၢ independent ဟီန့ၣ်န့ၣ် တၢ်သဘျ့နကသူၣ်ထီၣ်န့ၣ်ထံ နကီၢ်လၢတၢ်သဘျ့ပတီၢ်ပူၤန့ၣ် ညီညီဘှါဘှါန့ၣ် နသူၣ်ထီၣ်တသ့တန့ၢ်က့ၤဘၣ်. နသူၣ်ထီၣ်ကသ့ကန့ၢ်အဂီၢ်ဟီန့ၣ်န့ၣ် အဝဲနကဘၣ်ကတီၤဃာ် နဂံၢ်နဘါမး ဒ်ပစံးတၢ်အသိးန့ၣ် ခီပညီန့ၣ် နကီၢ်စဲၣ်လၢနအိၣ်လၢအပူၤန့ၣ် ဒ်သိးနဒုးကဲထီၣ် ကီၢ်စဲၣ်သဘျ့ကသ့အဂီၢ်ဟီန့ၣ်န့ၣ် နကဘၣ်အိၣ်ဒီးနသုးမုၢ်သံၣ်ဘိအဂံၢ်ဘါ လၢလၢပှဲၤပှဲၤလၢကဒီသဒၢက့ၤ နကီၢ်စဲၣ် အဝဲတဘီ ခံဘီတဘီန့ၣ်ဒီး နကဘၣ်ဒုးအိၣ်ထီၣ်န အဝဲန့ၣ်မး န constitution နဒုးအိၣ်ထီၣ်န constitution မ့ၢ်န့ၢ်မးဒီး အခီပညီန့ၣ် နကီၢ်စဲၣ်န့ၣ် နကသူၣ်လီၤဆီလီၤ နကပၢအီၤပြးလၢ သနူမတၤလဲၣ် ဒီးနသူၣ်လီၤဆီလီၤလၢက့ၢ်ဂီၤကျိၤကျဲဒ်လဲၣ်, ဘၣ်မနုၤဃိလဲၣ် နကီၢ်စဲၣ်ပူၤဟီန့ၣ် အဝဲအိၣ်ဒီးကလုာ်ဒူၣ်အါဒူၣ်မး, အဃိန့ၣ် တၢ်ခဲလၢာ်ကပိာ်မံလိာ်သးဒီးကလုာ်ဒူၣ်အဂၤသ့ၣ်တဖၣ်အဂီၢ်န့ၣ်န့ၣ် အဝဲနကဘၣ်ထုးဆိန constitution လၢမဲာ်ညါမး, နထုးပာ်လီၤန constitution မ့ၢ်ဝံၤတဘျီန့ၣ်ဒီး အခီပညီ နဒုးအိၣ်ထီၣ်ဝဲဒၣ် နတၢ်ပၢတၢ်ပြးတဆီဘၣ်တဆီသ့လီၤမး. အဃိန့ၣ်န့ၣ် နလဲၤလၢကျဲဖဲလဲၣ်တဘိလဲၣ် နကသူၣ်ထီၣ် နထံရူၢ်ကီၢ်သဲး ထံနကီၢ်န့ၣ် နကသူၣ်ထီၣ်ကျဲဖဲလဲၣ်တဘိလဲၣ်န့ၣ် အဝဲ နကသူၣ်ထီၣ်လၢ independent ဧါ, မ့တမ့ၢ်လၢ federal ဧါန့ၣ် ခီပညီ နကဘၣ်ဒုးနၢ်ပၢၢ်ဆိနထံဖိကီၢ်ဖိမး. ဘၣ်မနုၤနထံဖိကီၢ်ဖိန့ၣ် တသ့ၣ်တနီၤဒီး အါလၢတသ့ၣ်ညါတၢ်လီၤမး ပှၤဒ်သိးယၤက့ၤလီၤမး. အဃိန့ၣ်ဒီး နၢ်ဝဲတပၢၢ်ဘၣ်အဃိန့ၣ်န့ၣ် ကဟ့ၣ်ဂံၢ်ဟ့ၣ်ဘါကဆီၣ်ထွဲနၤလၢ independent န့ၣ် ကြၢး ဒီးပဝဲဒၣ်ပပှၤကလုာ် အတၢ်အိၣ်မူအတၢ်လဲၤထီၣ်လဲၤထီလီၤ. မ့တမ့ၢ်ခီန့ၣ် federal န့ၣ် ဂ့ၤဝဲဒၣ်လၢပပှၤကလုာ်အတၢ်အိၣ်မူ အတၢ်လဲၤထီၣ်လဲၤထီအဂီၢ်လီၤန့ၣ် ပကဘၣ်ဟ့ၣ်ရှင်းတၢ် ပကဘၣ်ဟ့ၣ်တၢ်သ့ၣ်ညါနၢ်ပၢၢ်ဘျဲၣ်ဘျဲၣ်ဘျဲၣ်လီၤ. မ့ၢ်သနူခံခါန့ၣ် တခါန့ၣ် အတၢ်အိၣ်သးဒ်လဲၣ် တခါန့ၣ် အတၢ်အိၣ်သးလဲၣ် ပကဒုးနၢ်ပၢၢ်ပကမျၢၢ် ဘျဲၣ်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  မ့ၢ်ဝံၤဘျီဘၣ်န့ၣ်ဒီး ဖဲကမျၢၢ်ထံၣ်လၢအဂ့ၤကတၢၢ်တခါ independent လီၤန့ၣ်ဘျီန့ၣ်ဒီး ခီပညီန့ၣ် ဒ်ကမျၢၢ်တၢ်ဘၣ်အသးအသိးန့ၣ်ဒီး ခီပညီ သူၣ်ထီၣ်ဝဲဒၣ်န့ၣ် ထံနကီၢ်သ့မး. ဒီးဒ်န့ၣ်အသိးန့ၣ်ဒီး မ့ၢ်ဘၣ်သးလၢ federal ဃီန့ၣ်ဒီး federal လီၤန့ၣ်ဒီး ခီပညီ နကမျၢၢ်မ့ၢ်ဘၣ်သးဒ်န့ၣ်ဒီး နသူၣ်ထီၣ်လၢ federal က့ၢ်ဂီၤန့ၣ်သ့မး. တၢ်ခဲလၢာ်န့ၣ် ကဘၣ်ဟဲသးလၢကမျၢၢ်အတၢ်ထံၣ်တၢ်နၢ်ပၢၢ်တၢ်သ့ၣ်ညါတၢ်ဘၣ်သးမး. ပဝဲဒၣ်အါစုဘျီဖဲပကလဲၤတၢ်ပကမၤတၢ်န့ၣ် ပဆိကမိၣ်လီၤလီၤပသးလၢ ထံဖိကီၢ်ဖိတကွၢ်ဖဲပကလဲၤပကမၤလီၤ. အဝဲသ့ၣ်ဒ်တမ့ၢ်လၢအနၢ်ဝဲပၢၢ်ဒီးတမ့ၢ်လၢ မၤတံာ်တာ်ဘၣ်ကသ့ဘၣ်. အနီၢ်နီၢ်ဃီန့ၣ် တမ့ၢ်ဒ်န့ၣ်ဘၣ်မး. အဝဲန့ၣ်တမ့ၢ်ထံကီၢ်တၢ်ဒိၣ်ထီၣ်ထီထီၣ်အတၢ်လဲၤထီၣ်လဲၤထီ, ပှၤတကလုာ်တၢ်ဒိၣ်ထီၣ်ထီထီၣ်အတၢ်လဲၤထီၣ်လဲၤထီ အတၢ်ထံၣ်အတၢ်ဆိကမိၣ်ဘၣ်မး. ဘၣ်မနုၤဃိလဲၣ်န့ၣ် ထံကီၢ်တဘ့ၣ်တၢ်ဒိၣ်ထီၣ်ထီထီၣ်တၢ်လဲၤထီၣ်လဲၤထီ ဒိးသန့ၤသးလၢထံဖိကီၢ်ဖိလီၤ. တၢ်လၢတၢ်ပၢတၢ်ပြးခိၣ်နၢ်န့ၣ် မ့ၢ်ဒၣ်ခၢၣ်စးတဖုဒ်ကဘၣ်မၤတၢ်ခၢၣ်စးသးလၢ ထံဖိကီၢ်ဖိအပှၤကလုာ်အဂီၢ်လီၤ. အဃိန့ၣ် ပတဲ democracy, democracy န့ၣ် တၢ်ဝဲန့ၣ်လီၤ. နမၤလၢနကစၢ်အသးဒီးတၢ်ဂ့ၢ်ကီမ့ၢ်အိၣ်ဒီးဘျီဒီး နကမျၢၢ်လၢနၢ်တပၢၢ်ထွဲက့ၤနမၤက့ၤနၤ တုၤလီၤတီၤလီၤတသ့ဘၣ်. တၢ်ကီတၢ်ခဲဘျီန့ၣ် နက့ၤကွၢ်ထီၣ်ဒီးနကမျၢၢ်မဲာ်လီၤ. ခဲအံၤဒ်သိးပယီၤဆန္ဒပြခဲအံၤနီၤ ပာ်ဖျါသးခဲအံၤန့ၣ် အကတီၢ်လၢအပူၤကွံာ်န့ၣ် ကမ့ၢ်အဒုးနၢ်ပၢၢ်အကမျၢၢ်လၢ democracy အသနူလီၤတံၢ်လီၤဆဲးဘျဲၣ်ဘျဲၣ်ဘျဲၣ်ဘျီ မၤဒၣ်တၢ်လၢအကစၢ်သး လဲၤလၢအကစၢ်သး တၢ်လၢအကစၢ်သးဒၣ်ဝဲအဃိန့ၣ် တၢ်ဂ့ၢ်ကီကဲထီၣ်လီၤမၤသးဘၣ် ခဲဘျီန့ၣ် လိၣ်ဘၣ်က့ၤကမျၢၢ်ဂံၢ်ဘါ, လိၣ်ဘၣ်ကမျၢၢ်ဂံၢ်ဘါ, တၢ်ကီတၢ်ခဲအိၣ်ဒီးဘျီန့ၣ် လိၣ်ဘၣ်က့ၤကမျၢၢ်, တၢ်ကီတၢ်ခဲမ့ၢ်တအိၣ်ဘၣ်ဒီး မ့ၢ်ဘၣ်ဖီၣ်ကမျၢၢ်ဖီၣ်, မ့ၢ်ဘၣ်တီၢ်ကမျၢၢ်ဒီးတီၢ်, မ့ၢ်ဘၣ်ပၢနုာ်ကမျၢၢ်လၢဃိာ်ပူၤဒီးပၢနုာ်, မ့ၢ်ဘၣ်မၤအၢမၤသီကမျၢၢ်ဒီးမၤအၢမၤသီလီၤ. အဃိန့ၣ်န့ၣ် ပဝဲဒၣ်လၢပမ့ၢ်ကလုာ်ဒူၣ်သ့ၣ်တဖၣ် လီၤဆီဒၣ်ပဝဲဒၣ်လၢပှၤကညီန့ၣ်န့ၣ် ဘၣ်ဃးလၢပ ကသူၣ်ထီၣ်ဆီလီၤပ ထံပကီၢ်န့ၣ် ပကသူၣ်ထီၣ်ဆီလီၤအီၤလၢ ကျဲသနူဖဲလဲၣ်တဘိလဲၣ်န့ၣ်န့ၣ် အဝဲန့ၣ် အလီၢ်လၢပကဘၣ်နၢ်ပၢၢ်ဆိ တၢ်ဂ့ၢ်ကီလၢမဲာ်ညါမး, ပကဘၣ်ထံၣ်ဆိတၢ်ဂ့ၢ်ကီလၢမဲာ်ညါမး. အဃိပမ့ၢ်ထံၣ်ဆိတၢ်ဂ့ၢ်ကီလၢမဲာ်ညါန့ၣ်န့ၣ် အခီပညီ ဒ်သိးယတဲအသိးန့ၣ် ပကမျၢၢ်သ့ၣ်တဖၣ် ပမ့ၢ်ဒုးနၢ်ပၢၢ်ဆိဒီး အဝဲဃုထၢကျဲအဖီခိၣ်န့ၣ် မ့ၢ်ဘၣ်ကမၣ်န့ၣ် အဝဲ နဲနတၢ်ဂံၢ်စၢ်တအိၣ်ဘၣ်. ခီဖျိလၢတၢ်သုသးလီ independent ဒီး ပမၤန့ၢ်သု independent, ကဲသုသးလီလၢ federal ပမၤန့ၢ်သုလၢ federal. အဃိန့ၣ်ဒီး federal အက့ၢ်အဂီၤအကျိၤအကျဲန့ၣ် သုကဘၣ်အိၣ်မူထွဲဒ်န့ၣ်, ဒ်န့ၣ်အသိးန့ၣ်ဒီး independent အကျိၤအကျဲအတၢ်ဖံးတၢ်မၤသ့ၣ်တဖၣ်န့ၣ် သုကဘၣ်အိၣ်မူထွဲမၤထွဲဒ်န့ၣ်, သုမ့ၢ်တအိၣ်မူထွဲမၤထွဲဒ်န့ၣ်န့ၣ် ခီပညီမ့ၢ်ဒၣ်သုဘၣ်ဟးဂီၤလီၤသုကစၢ်တၢ်ဘၣ်သး, သုကစၢ်တၢ်မုၢ်လၢ်ကွၢ်စိ, ခီပညီနကတိၤတၢ်သ့မး. ကဲဝဲပတၢ်ဂီၤန့ၣ် အါတက့ၢ်ယဲန့ၣ်လီၤ ပဆိကမိၣ်ဒိၣ်လီၤပသးဒီး ပလဲၤအီၤလၢပကစၢ်သးဒၣ်ဝဲလီၤမး. မ့ၢ်မ့ၢ် ဒ်န့ၣ်ခီန့ၣ် အဝဲပသ့ၣ်ညါဘၣ်လၢနတဲနၢ်ပၢၢ်ပှၤဘၣ်ဃးလၢ independent ဒီး federal အတၢ်လီၤဆီလိာ်သးအဂ့ၢ်အကျိၤ, ဒီးပှၤကိးဂၤဒဲးကနၢ်ဟူဘၣ် ဒီးကသ့ၣ်ညါဘၣ်စ့ၢ်ကီးဝဲ ဘၣ်ဃးတၢ်ဂ့ၢ်တခါအံၤလီၤ. လၢတၢ်သံကွၢ်ခံဖျၢၣ်တဖျၢၣ်ခီန့ၣ် လၢပဝဲပှၤကညီဖိတကလုာ်အံၤ ကသူၣ်ထီၣ်ဝဲဒၣ်အနီၢ်ကစၢ်ဒၣ်ဝဲအဘူၣ်အတီၢ်အဂီၢ်န့ၣ် မ့ၢ်သနူဖဲလဲၣ်တခါလၢအကြၢးကတၢၢ်လၢပပှၤကညီကလုာ်အဂီၢ်လဲၣ်. နတဲဘၣ်ပှၤကသ့ၣ်ညါဝဲန့ၣ် မ့ၢ်လၢကညီဖိကသူၣ်ထီၣ်ဘူၣ်တီၢ်အဂီၢ်န့ၣ်န့ၣ် သနူလၢအကဖီမံဒီးပဝဲဒၣ်ပပှၤကညီဒီတကလုာ်အဂီၢ်န့ၣ် မ့ၢ်သနူမတၤလဲၣ်န့ၣ်န့ၣ် ဟီၣ်ခိၣ်ချၢခဲအံၤန့ၣ် သနူအိၣ်ဝဲဒၣ် ပတဲလဲၣ် သနူသၢခါလွံၢ်ခါမး အဒိဒ်သိးကိးဝဲဒၣ် communist တခါ socialist တခါ ဒီးအဝဲန့ၣ် democracy တခါ ဒီး independent တၢ်ဆိးကါသူအီၤဒီးအါကတၢၢ်လၢ ခီပညီန့ၣ် သနူသၢခါအံၤ အကျါတခါခါလီၤမး. အဃိန့ၣ်ဒီး ပကွၢ်က့ၤမ့မ့ၢ်လၢ ပှၤမုၢ်နုာ်ဖိတဖၣ်န့ၣ် အဝဲဘၣ်သးလၢ democracy အကျဲသနူ ဒီးအဝဲသ့ၣ်သူၣ်ထီၣ်ဝဲ ဆီလီၤဝဲဒၣ်ထံကီၢ်လၢ democracy အကျဲသနူ မ့မ့ၢ်လၢပှၤ Asia တကပၤဃီန့ၣ်န့ၣ် အဝဲ သူၣ်ထီၣ်အသနူဃီန့ၣ် အါတက့ၢ်လၢ ကိးဝဲဒၣ်လၢ communist, socialist communist ဒိဒ်သိးတရူးသနာ်က့န့ၣ် အဝဲလဲၤသးလၢ socialist communist ပာ်ဖှိၣ်ဝဲသဘီန့ၣ် Russia သနာ်က့န့ၣ် လၢညါဃီန့ၣ် communist ပံၤဘ့ၣ် နာ်က့အဝဲသ့ၣ်လဲၤသးလၢ socialist တကဒါ အဝဲန့ၣ် communist တကဒါန့ၣ် အဝဲသ့ၣ်ကွၢ်ဝဲလၢ ထံကီၢ်ဒီးဟီၣ်ခိၣ်ဒီဘ့ၣ် အတၢ်အိၣ်သးဖီခိၣ်ဒီး အဝဲသ့ၣ်ဆီဘၣ်ဒိဘၣ်ဝဲ အသနူ လၢအတၢ်သူၣ်ထီၣ်ဆီလီၤထံကီၢ် ဒီးအတၢ်ဒုးဒိၣ်ထီၣ်ထီထီၣ်အထံကီၢ် မုၢ်ကျိၤဝဲၤကွာ်တကပၤဝဲလီၤ. အဃိဒီးပမ့ၢ်ကွၢ်လၢပဝဲဒၣ်ပှၤကညီဃီဒီး ပကြၢးသူၣ်ထီၣ်ပ ထံကီၢ်န့ၣ် ပကြၢးသူၣ်ထီၣ်သနူဖဲလဲၣ်တခါဒီး ကျဲဒ်အဂ့ၤဒ် အဂ့ၤကတၢၢ်လၢ independent လီၤမး. မနုၤအဃိလဲၣ်န့ၣ် ပှၤတအိၣ်လၢပဖီခိၣ် ပှၤတအိၣ်လၢ ကပၢဆှၢပှၤ ပှၤတအိၣ်လၢကဟံးစုနဲၣ်ကျဲ ပှၤတအိၣ်ဘၣ်မး. ခီပညီန့ၣ် ပသူၣ်ထီၣ်ပဆီလီၤ ပထံပကီၢ် လၢတၢ်သဘျ့ပူၤလီၤ. ဖဲလၢပထံဖိကီၢ်ဖိထံၣ်ဝဲလၢအဂ့ၤဒီးအကြၢးန့ၣ်ဒီး ခီပညီ ပမၤဖျါလီၤတၢ်ဖံးတၢ်မၤမိၢ်လံၤမိၢ်ပှၢ်န့ၣ် အမ့ၢ်တၢ်လၢအဂ့ၤကတၢၢ်လီၤမး. ပမ့ၢ်လဲၤလၢ federal မုၢ်ဂီၤန့ၣ် ဒ်သိးပစံးတၢ်အသိးန့ၣ် မ့မ့ၢ်ကဒီးလၢ federal အမ့ၢ်အတီ ဒ်သိးလၢ American အဝဲန့ၣ် အ federal ဟီဒီး အဝဲဂ့ၤထံးမး လၢပပှၤကလုာ်ကသူၣ်ထီၣ်အဘူးအတီၢ်အဂီၢ်န့ၣ် အဃိန့ၣ်န့ၣ် အဝဲန့ၣ်ဒ် ခီပညီန့ၣ် တၢ်ပၢတၢ်ဆှၢန့ၣ်လၢပဖီခိၣ်န့ၣ် အိၣ်ဒံးမး ခီပညီန့ၣ် တၢ်ပသူၣ်ထီၣ်ဆီထီၣ်ပကီၢ်စဲၣ်လၢအဝဲန့ၣ် democracy ကီၢ်စဲၣ်ဖိပတီၢ်အဃိန့ၣ်န့ၣ် အခီပညီန့ၣ် ကီၢ်မိၢ်ပှၢ်ဃီန့ၣ် အဝဲအိၣ်ဒံးလၢ အတၢ်စိတၢ်ကမီၤအိၣ်ဒံးလၢပဝဲဒၣ် ပကီၢ်စဲၣ်သ့ၣ်တဖၣ် ဖီခိၣ်မး. အဃိန့ၣ်န့ၣ် တၢ်ခဲလၢာ်န့ၣ် တဝံၤထဲပကီၢ်စဲၣ်ဘၣ်မး. ခီပညီန့ၣ် ကီၢ်မိၢ်ပှၢ်အိၣ်ဒံးမး ခီပညီလၢတၢ်ဖံးတၢ်မၤဝဲ ကီၢ်မိၢ်ပှၢ်ဟံးဃာ်ဝဲဒၣ် တၢ်ဂ့ၢ်အကါဒိၣ်ဝဲမး အဒိဒ်သိး တၢ်ထုးထီၣ်ကျိၣ်စ့အပနံာ် တၢ်ကၤအဒိၣ်မုၢ်သ့ၣ်တဖၣ်န့ၣ် အဝဲအိၣ်ဒၣ်လၢ ခီပညီ လီၢ်ခၢၣ်သး အစုပူၤလီၤမး ဒီး တၢ်ဆဲးကျိးထံဂုၤကီၢ်ဂၤမနုၤမတၤန့ၣ် အိၣ်ဒၣ်လၢထံ ကီၢ်မိၢ်ပှၢ် အစုပူၤလီၤမး. ကီၢ်စဲၣ်ဂီၤဒုတအိၣ်ဘၣ်. အဝဲမ့မ့ၢ်လၢ independent ဂီၤန့ၣ် နတၢ်သဘျ့အိၣ်ဝဲဒၣ်လၢ နထုးထီၣ်ကျိၣ်ထုးထီၣ်စ့န့ၣ် ခီပညီနကစၢ်ထုးထီၣ်သ့ထုးထီၣ်ပၢလီၤမး. ခီပညီန့ၣ် တလိၣ်လၢပှၤဘၣ် တီခိၣ်ရိၣ်မဲနၤဘၣ်. ဒ်သိးအမဲရကၤဃီဒီး ပှၤထုးကျိၣ်စ့န့ၣ် အဝဲသ့ၣ်ထုးထီၣ်ဝဲလၢအခီပညီန့ၣ် အပျီၢ် အခီပညီန့ၣ် မ့ၢ်ထုးထီၣ်ဝဲ အကကွဲၢ်ပှဲၤကလးပှဲၤကလီၢ်န့ၣ် ထုးထီၣ်ဝဲပှဲၤန့ၣ်လီၤမး. တထုးထီၣ်ဝဲအါန့ၢ်ဝဲဘၣ်. ဒီးအဝဲသ့ၣ်သူထီၣ်ဝဲကီၢ်စဲၣ်ခဲလၢာ်န့ၣ် အဝဲသ့ၣ်သူဝဲဒၣ် ကီၢ်မိၢ်ပှၢ်အတၢ်ပာ်ပနီၣ်ကျိၣ်စ့တခါန့ၣ်လီၤ. မ့မ့ၢ်လၢ ပကွၢ်က့ၤလၢဒ်သိး independent ဃီဒီး အဝဲ တလိၣ်လၢ ပကဘၣ် နီၣ်ဟ့ၣ်နၤ ကျိၣ်စ့ဒီးတၢ်ပာ်ပနီၣ်နၤကျိၣ်စ့လၢတၢ်ထုးထီၣ်နီၣ်ဂံၢ်နီၣ်ဒွး အပတီၢ်ဘၣ်မး. နကစၢ်ဒၣ်နဲန့ၣ် နထိၣ်သတြီၤဂၤဒီး နပှၤနီၣ်ဂံၢ်နီၣ်ဒွးဒီး ခီပညီန့ၣ် နပာ်ပနီၣ်ဒီး နထုးထီၣ်နကျိၣ်နစ့ဒၣ်န့ၣ် သ့ပၢလီၤမး. အဃိန့ၣ်ဒီး ဒ်သိးယတဲမုၢ်က federal မ့ၢ်ဂ့ၤ independent မ့ၢ်ဂ့ၤန့ၣ် ခီပညီ နကသူၣ်ထီၣ်ဆီလီၤန့ၣ် တမ့ၢ်တၢ် ညီညီဘှါဘှါဘၣ်မး. ဒ်သိးယတဲမုၢ်ကန့ၣ် independent န့ၣ်ဂ့ၤမး လၢတၢ်သဘျ့အိၣ် နာ်က့န့ၣ် နကသူၣ်ထီၣ်ဆီလီၤဝဲန့ၣ် နဘၣ်ထဲးတဲ ခီပညီန့ၣ် ပယီၤန့ၣ် ခီပညီန့ၣ် ကျိၤကျဲအိၣ်ဒီးတဘျုးဘိဒံးမး. ဘၣ်မနုၤအဃိလဲၣ် နကဘၣ်ရၤလီၤနသးလၢ နကသူၣ်ထီၣ်ဝဲဒၣ် ကညီကီၢ်သဘျ့လီၤ, ကီၢ်သူလ့ၤသဘျ့လီၤန့ၣ် ပယီၤန့ၣ်တမ့ၢ်လၢကတူၢ်လိာ်ဘၣ်. အဝဲကဒုးနၤလၢ ထံရူၢ်ကီၢ်သဲးအကျဲက့ၤ, ဒီးဒ်န့ၣ်အသိးကဒုးနၤလၢ စုကဝဲၤဂံၢ်ဘါက့ၤ, အဝဲတဒုးကဲထီၣ်နၤ တၢ်ညီညီဘၣ်. ဘၣ်ဆၣ်သနာ်က့န့ၣ် နပှၤကလုာ်ဂီၢ်မ့ၢ်အိၣ်ဃူအိၣ်ဖိးလၢတၢ်တကူၣ်လိာ်ဃီပူၤဒီး တၢ်ရၢန့ၣ် နကွၢ်ဆၢၣ်မဲာ်အီၤ ကျိၤကျဲအိၣ်တဘျုးဘိမး, နကွၢ်ဆၢၣ်မဲာ်သ့န့ၣ် န့ၣ်န့ၣ်အကျိၤကျဲအိၣ်တဘျုးဘိ, တမ့ၢ်နပှၤကလုာ်တဃူဘၣ်ဒီး အမ့ၢ်နကဒုးအိၣ်ထီၣ်နတၢ်သဘျ့ ကီၢ်စဲၣ် ခီပညီနဘၣ်ဂဲၤလိာ်ဖးဆူညါမး. ဒီးပမ့ၢ်ကွၢ်ဒီးလၢ federal တကပၤဒ်သိးပတဲမုၢ်ကလီၤ နတူၢ်ဆါနသး လၢတၢ်ဂ့ၢ်ခိၣ်သ့ၣ်မုၢ်ကသ့ၣ်တဖၣ် မ့ၢ်ကဲအီၤဒီး နကန့ၢ်ဘၣ် federal မး, နကဲ federal အီၤဒီး မ့ၢ် federal ဒ်လဲၣ်တကလုာ်အီၤဒီး ကဲလီၤတံၢ်တဘၣ်ဘၣ်. အဒိဒ်သိးလၢပယီၤအကီၢ်စဲၣ်တအိၣ်ဘၣ်န့ၣ်သးမံ, သုးမုၢ်ဒိၣ်တဖုဃီန့ၣ်သးမံ, တၢ်စိတၢ်ကမီၤဒ်ဖဲ နကဟ့ၣ်သါပှၤ သးမံ, တၢ်သ့ၣ်တဖၣ်န့ၣ် မ့ၢ်သးမံခဲလၢာ်အီၤဒီး တၢ်ဂ့ၢ်ကီတအိၣ်ဘၣ်. အဃိန့ၣ် ပဒုးတၢ်န့ၣ် 60 70 န့ၣ် ပလိၣ်ဘၣ်တၢ်မနုၤလဲၣ်, လၢပပှၤကလုာ်တၢ်အိၣ်ဖှိၣ်အိၣ်ဃီ အစိၤစိၤဃၣ်ဃၣ်အီၤန့ၣ် ပလိၣ်ဘၣ်တၢ်မနုၤလဲၣ်. အဃိန့ၣ် ပကြၢးဃုထၢကျဲဒီးပကြၢး သူၣ်ထီၣ်ဆီလီၤက့ၤပပှၤကလုာ်လၢ ကျဲဖဲလဲၣ် သနူဖဲလဲၣ်တဘိလဲၣ်န့ၣ် လီၤလၢပကဘၣ်ဆိကမိၣ်ဆိအီၤမး, ပကဘၣ်ဂဲၤလိာ်ဆိကတီၢ်ဆိပသးတဆီတဆီမး. အဂ့ၤအီၤန့ၣ် အဂ့ၤလၢခီပညီဒ်သိးပတဲမုၢ်ကန့ၣ် independent ဘၣ်မနုၤဃိလဲၣ်န့ၣ် လၢ 1947 အဝဲန့ၣ် ပ့ၤလိာ်တၢ်အၢၣ်လီၤအီလီၤအဃိန့ၣ် ခွဲထွက်လိာ်က ခွဲထွက်ပိုင်ခွင့်နီၤ. အဃိန့ၣ်န့ၣ် လဲၤနဟံးန့ၢ်ပှၤန့ၣ်ကန့ၢ်ဖဲန့ၣ်တဘီ, အဝဲသ့ၣ်အိၣ်ဒီးတၢ်အၢၣ်လီၤအီလီၤလၢ နံၣ် 10 မ့ၢ်ပှဲၤဒီးဘျီန့ၣ် နမ့ၢ်အဲၣ်ဒိးထုးဖးသးန့ၣ် ထုးဖးသးသ့, ထုးဖးသးသ့အီၤန့ၣ် ကဘၣ်ဟဲသးဒ်သိးလၢ အခီပညီတၢ် ဟံးန့ၢ်ပှၤအါဂၤတၢ်ဘၣ်သးမး. လဲၤဆိသးမ့ၢ်ဟံးန့ၢ်ပှၤအါဂၤတၢ်ဘၣ်သးဒီး ကလုာ်ဒူၣ်ခဲလၢာ်မ့ၢ်လဲၤကျဲတဘိဃီဒီး ထံပယီၤဒီး အတၢ်ဖးသနၢၣ်ကလုာ်ဒူၣ်အီၤမး. အန့ၣ်န့ၣ် မ့ၢ်လဲၤလီၤကလုာ်ဒူၣ်ခံဒူၣ်အီၤဒီး ပယီၤတၢ်ဖး မၤနၢၤပှၤသ့မး. အဃိန့ၣ် တၢ်လၢယအဲၣ်ဒိးတဲတၢ်န့ၣ်မ့ၢ်ဒၣ်ဒ်လီၤ ခီပညီန့ၣ် independent သနူ ဒီး federal သနူန့ၣ် မ့ၢ်တၢ်ဒ်လဲၣ် ဒီးတၢ်ဆိးကါသူအီၤလၢခ့ခါကတီၢ်ခဲအံၤန့ၣ် ဆိးကါသူအီၤဒ်လဲၣ် ဒီးအဝဲပှၤကလုာ်ပခိၣ်ပနၢ်မုၢ်လၢ် အဝဲသနူဖဲတခါလဲၣ် ဒီးသနူလၢမုၢ်လၢ်ဝဲတခါန့ၣ် အခီပညီ ဒိးန့ၢ်ဘၣ်ဝဲ အတီပတီၢ် အက့ၢ်စီခဲလၢာ် မ့ၢ် မ့ၢ် မ့ၢ်ယန့ၣ်ခီဒီး အခီပညီန့ၣ် လၢပပှၤကညီတကလုာ်အံၤအဂီၢ်ဃီဒီး သနူခံခါအံၤန့ၣ် တၢ်လၢအကြၢးကတၢၢ်ဒီးပပှၤကလုာ်ဒီးကမ့ၢ်ဝဲဒၣ် အဝဲ independent လီၤနီၤ. မ့မ့ၢ်လၢယၤတဂၤအံၤတၢ်ထံၣ်တၢ်ပလၢၢ်ဘၣ်လၢဒ်န့ၣ်လီၤမး. ဘၣ်မနုၤအဃိလဲၣ် ခဲအံၤကလုာ်ဒူၣ်သ့ၣ်အဂၤသ့ၣ်တဖၣ်န့ၣ် ပသ့ၣ်ညါဘၣ်န့ၣ် အဝဲသ့ၣ်အဲၣ်ဒိးသူၣ်ထီၣ်ဆီလီၤဝဲဒၣ် သမ္မတ နိုင်ငံ ခီပညီန့ၣ် ကီၢ်သဘျ့လံမး. အဝဲသ့ၣ်ဂဲၤလိာ်မး. ဘၣ်မနုၤအဃိလဲၣ်န့ၣ် လၢပကတဲလဲၣ် federal မ့ၢ်တီတန့ၢ်ဘၣ်နီတဘျီလၢၤ, မ့ၢ်တန့ၢ်ဘၣ်နီတဘျီ တလီၤဆီဘၣ်အဃိန့ၣ် ကသူၣ်ထီၣ်က့ၤဝဲတၢ်သဘျ့ယါန့ၣ်က့ၤ. မ့ၢ် အဃိန့ၣ်ဒ်ပပှၤကညီကလုာ်ဒ်တၢ်လၢကြၢးကတၢၢ်ဒီးသနူတခါအကျါန့ၣ် ကမ့ၢ်ဝဲဒၣ် independent လီၤနီၤ. မ့ၢ်ယန့ၣ် ဖု လၢလီၢ်ခံကတၢၢ်န့ၣ် အဲၣ်ဒိးတဲဖုဒ်အံၤမ့ၢ်နီၤ, တၢ်လၢဖုကဒုးသ့ၣ်ညါအါထီၣ်က့ၤ ပပှၤကလုာ် လီၤဆီဒၣ်တၢ်ပခိၣ်ပနၢ်, ပခိၣ်ပနၢ်ပှၤလၢတီခိၣ်ရိၣ်မဲတၢ်သ့ၣ်တဖၣ်န့ၣ် ဘၣ်ဃးလၢသနူခံခါအံၤအဘၢၣ်စၢၤန့ၣ် ယထံၣ်လၢ အဝဲသ့ၣ်လဲၤဝဲဒၣ်စဝံၤစဝါ မ့ၢ်ယံာ်မ့ၢ်ယၤ တဂၢၢ်တကျၢၤဘၣ်, ခီဖျိလၢတၢ်နၢ်ပၢၢ်ဖီခိၣ်တုၤယတသ့ၣ်ညါဘၣ်အဃိန့ၣ်န့ၣ် မ့ၢ်တၢ်လၢဖုကဒုးနၢ်ပၢၢ်အါထီၣ်က့ၤပခိၣ်ပနၢ်ပပှၤကလုာ် ဒီးပဝဲထံဖိကီၢ်ဖိသ့ၣ်တဖၣ်ကအိၣ်တမံၤမံၤဧါ, မ့ၢ်အိၣ်ဖျဲၣ်လီၤတၢ်ဆၢကတီၢ်ဖုခိၣ်လၢဖုစုပူၤမ့ၢ်နီၤ. မ့ၢ်ဘၣ်ဃးဂ့ၤလၢပကလုာ်အတၢ်န့ၣ် တဘျီ ထံသဘျ့ကီၢ်သဘျ့ဖီခိၣ်ဒီး ထံၣ်လၢပခိၣ်ပနၢ် တစိၤဘၣ်တစိၤ လဲၤလၢတၢ် တကိးလၢဖးဖီဒီး ခီပညီ တၢ်မၤန့ၣ် ဖးဂီၤကွံာ်လီၤမး. ဒီးခဲန့ၣ် ပထံၣ်ဘၣ်လၢပခိၣ်နၢ်သ့ၣ်တဖၣ်နာ်က့န့ၣ် ဂုာ်ကျဲးစၢးဝဲဒၣ်လၢ NCA တၢ်မုာ်တၢ်ခုၣ်လၢကတိၤထံရူၢ်ကီၢ်သဲးကျဲလီၤ. ဘၣ်ဆၣ်လၢတၢ် လွံၢ်နံၣ်ယဲၢ်နံၣ်တီၢ်ဝံၤန့ၣ် ပသ့ၣ်ညါဘၣ်အသိးန့ၣ်န့ၣ် တကတိၤဘၣ်ထံရူၢ်ကီၢ်သဲးနီတဘျီမး. အဃိန့ၣ်ဒီး တကတိၤဘၣ်တကတိၤဘၣ်ဒီး ခီပညီန့ၣ် မၤလၢ မ့ၢ်တဲလၢ NCA န့ၣ် ဟးဂီၤသ့လီၤ. မနုၤအဃိလဲၣ် ပယီၤအသးတစဲဘၣ်မး, ပယီၤန့ၣ် အသးစဲဒၣ်လီၤလၢကပတုာ်တၢ်ဒုးဒီး ကမၤမုၢ်ကျိၤဝဲၤကွာ် ကမၤဖှီၣ်လီၤယာ်လီၤ ပှၤကညီလီၤ. ခီပညီန့ၣ်န့ၣ် နပှၤကလုာ်တကလုာ်ကဒိၣ်ထီၣ်ထီထီၣ်အဂီၢ် နကဘၣ်အီၣ်ဟီၣ်ခိၣ်ကပံာ်ဒီး အဝဲ နုာ်လီၤမၤဝဲဒၣ် company နုာ်လီၤ ဟံးန့ၢ်ဝဲတၢ်ခွဲးတၢ်ယာ်လီၤဒီး အီၣ်ကလိၤဂ့ၤ နကပံာ်ဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ်လီၤ. ကၠီဒီး နတၢ်အိၣ်တီၢ်ခဲအံၤအဘျဲၣ်စဲးလီၤဒီး အဃိန့ၣ်န့ၣ် တၢ်ခဲအံၤန့ၣ်န့ၣ် လၢခိၣ်နၢ်သု ပယတအဲၣ်ဒိးမၤလီၤပှီၢ် တဲတၢ်နီတမံၤလၢၤဘၣ်မး, ဘၣ်မနုၤအဃိလဲၣ် အဝဲသ့ၣ်ညါတ့ၢ်လံ မၤတ့ၢ်လံဝဲဒီး အတၢ်စၢဖျါလံမး. အဃိတၢ်လၢယမုၢ်လၢ်ကတၢၢ်ဃီန့ၣ် မ့ၢ်ဝဲဒၣ်သူၣ်ဘီၣ်သးစၢ်လၢခံတစိၤ, သူၣ်ဘီၣ်သးစၢ်လၢခံတစိၤဒီး ပမုၢ်လၢ်ဖးဒိၣ်ညါ, ပတအဲၣ်ဒိးလၢအပတီၢ်န့ၣ် ကဘၣ်ထဲသိးတုၤသိးဒီး ပခိၣ်ပနၢ်လၢအပူၤကွံာ်သ့ၣ်တဖၣ်န့ၣ်ဘၣ်. ပခိၣ်ပနၢ်လၢအပူၤကွံာ်သ့ၣ်တဖၣ်န့ၣ် အတၢ်ကူၣ်ဘၣ်ကူၣ်သ့တနီၤနီၤန့ၣ် အိၣ်အိၣ်ဘၣ်ဆၣ်န့ၣ် အိၣ်လၢပယီၤအဂီၢ်, အတၢ်ဖံးတၢ်မၤသ့ၣ်တဖၣ် အါတက့ၢ်လၢကဲဘျုးလၢပယီၤအဂီၢ်အဃိန့ၣ် ပတၢ် ပှၤကလုာ်အတၢ်မိၣ်န့ၢ်သးလီ ထံဖိကီၢ်တၢ်သဘျ့တန့ၢ်နီတဘျီဘၣ်လၢတၢ်ဂ့ၢ်ဝဲအဃိ, အဃိပစၢၤသွဲၣ်လၢကဟဲလီၢ်ခံသ့ၣ်တဖၣ်န့ၣ် ခဲအံၤပသ့ၣ်ညါလၢအဝဲသ့ၣ်မဲာ်ချံကပီၤသးကပီၤဒီး တၢ်နၢ်ပၢၢ်နၢ်ပှၤအါထီၣ်အဃိန့ၣ် အဝဲသ့ၣ်ကမၤလိသ့သးလၢ တၢ်ကူၣ်ဘၣ်ကူၣ်သ့ဘၣ်ထံကီၢ် အသနူထံကီၢ်တၢ်ပၢတၢ်ပြးတၢ်သိၣ်တၢ်သီ အဝဲသ့ၣ်လိသ့အါထီၣ်သးဒ်န့ၣ် ရုၢ်ရုၢ်ဒီး ခီပညီန့ၣ် ကဟံးထီၣ်ဖီၣ်ထီၣ်က့ၤပပှၤကလုာ် အတၢ်ဖံးတၢ်မၤ လၢစိၤလၢခံတစိၤ မ့မ့ၢ်ပဝဲဒၣ်ချုးန့ၢ်ဘၣ်န့ၣ် လီၤတံၢ်လံမး တၢ်ထံပှၤမၤကဝ့ၤ ပဆိသးပှၢ်အံၤ တချုးသးပှၢ်မ့ၢ်ပကထံၣ်တဂီၢ် တၢ်မုာ်တၢ်ခုၣ်ဖိတစဲးဒီး တၢ်ထံၣ်က့ၤလၢတၢ်ကိၢ်တၢ်ဂီၤတၢ်နးတၢ်ဖှီၣ်အါထီၣ်ရုၢ်ရုၢ်ဒီး အဃိန့ၣ် ပဆၢမုၢ်လၢ်လၢသူၣ်ဘီၣ်သးစၢ် မုၢ်ဂ့ၤမ့ၢ်ဂ့ၤ ခွါမ့ၢ်ဂ့ၤ ပအိၣ်ဒီး သးလၢအကဒုးဒိၣ်ထီၣ်ဖးထီၣ်အထံကီၢ် ဒ်န့ၣ်မး, မ့တမ့ၢ်တၢ်ကူၣ်ဘၣ်ကူၣ်သ့န့ၣ် သုတဃုထၢလၢကလုာ်ဂၤအဂီၢ်တဂ့ၤ, သုတဃုထၢလၢကနီၢ်ကစၢ်အဂီၢ်တဂ့ၤ, သုတဃုထၢလၢဒုၣ်ဒါအဂီၢ်တဂ့ၤ. ခီပညီတၢ်ကူၣ်ဘၣ်ကူၣ်သ့လၢအဃုဝဲန့ၣ် ပဘၣ်မ့ၢ်လၢအနီၢ်ကစၢ်အဂီၢ်ဒီးအပှၤကလုာ်အဂီၢ်လီၤ. အဃိန့ၣ် တၢ်ကူၣ်ဘၣ်ကူၣ်သ့န့ၣ် ဃုအီၣ်ထီထီ ဃုအီၣ်အါတနီၤနီၤ ပထံၣ်ဘၣ်ဖိလံၤဟဲအိၣ်လၢကီၢ်ချၢ ဟဲမၤလိကလီတၢ်ဒီး ပထီၣ်လၢ college မနုၤမတၤပတီၢ်န့ၣ် နဃ့လိာ်ပဒိၣ်စ့န့ၣ်ဒီး အဃိန့ၣ်တနီၤနီၤမၤလီၤဝဲတုၤဖဲ 10 က့တီၢ်ဖဲ အိၣ်ထီၣ်ညၣ်ဖိဘျးထီၣ်ညၣ်သ့ဒီး သးမံဝဲဒ်န့ၣ်လီၤ. ပပှၤကလုာ်ပိာ်ခွါသ့ၣ်တဖၣ်န့ၣ် အါတက့ၢ်ခဲအံၤပှၤဟူးဂဲၤ အလၢပိာ်မုၣ်ဖိတကပၤန့ၣ် ပထံၣ်လၢမၤသးသးဆဲးတၢ်ကူၣ်ဘၣ်ကူၣ်သ့အါတစဲး အဃိန့ၣ်ဒီး ပမုၢ်လၢ်တ့ၢ်လီၤ. ပိာ်မုၣ်သနာ်က့န့ၣ် ပိာ်မုၣ်လၢအဖျိးစိ ပိာ်မုၣ်လၢအကံၢ်စီဂ့ၤန့ၣ် အိၣ်ဒီဒူၣ်လီၤ. အဝဲသ့ၣ်ဟံးထီၣ်ထံကီၢ် တၢ်ဖံးတၢ်မၤမူဒါန့ၣ်န့ၣ် ပနာ်န့ၢ်အဝဲသ့ၣ်စ့ၢ်ကီးလီၤ. အဃိန့ၣ်ဒီး ဆၢမုၢ်ဒၣ်လၢပပှၤသူၣ်ဘီၣ်သးစၢ်ဒီး သုတပာ်လၢသးဖုဖံဖုယီၤသ့ၣ်တဖၣ် ဆှၢဒီးအဖိလံၤလၢအမဲရကၤဒီဒူၣ် သုးခိၣ်နၢ်ပဒိၣ်ပပှၢ် တုၤလၢ ရုပ်ရှင်မင်းသား မင်းသမီး အဖၢလံၤ အကျိၣ်စ့ဆှၢဒီးလၢအမဲရကၤဒီဒူၣ် ပှၤသ့ၣ်တဖၣ်န့ၣ် တုၤသ့ဒီးပှၤကက့ၤလၢအကီၢ်လီၤကမၤယါလီၤ ကဒိၣ်ဘၢလၢပကလုာ်ဒူၣ်သ့ၣ်တဖၣ်အဖီခိၣ်လီၤ. အဝဲသ့ၣ်ခီၣ်လၢာ်ကျိၣ်ခီၣ်လၢာ်စ့ ဆှၢဖိလံၤလၢအံၤန့ၣ် ဝဲပသ့တလၢာ်နီတဘ့ၣ်ဘၣ်န့ၣ် နာ်က့န့ၣ် ပဖိပလံၤမ့ၢ်ဂ့ၤ တၢ်ကူၣ်ဘၣ်ကူၣ်သ့ဒီး မ့ၢ်တအဲၣ်ဒိးအိၣ်ခုဒီး မ့ၢ်တအဲၣ်ဒိးလၢကလုာ်အလၢ်န့ၣ် ခီပညီန့ၣ် မၤန့ၢ်တၢ်ကူၣ်ဘၣ်ကူၣ်သ့ကလီလီဒီး အခီပညီန့ၣ် ဟံးထီၣ်ဖီၣ်ထီၣ်က့ၤအပှၤကလုာ် အတၢ်ဘၣ်ဘျုး ခါဆူမဲာ်ညါတဆီဘၣ်တဆီန့ၣ် ပနာ်န့ၣ် အဝဲန့ၣ်တနာ်န့ၣ်လီၤဘၣ်. ဒ်သိးပတဲဝဲ အလါဘျးဆီညၣ်သ့ ဘျးထီညၣ်သ့ ဘျးကျီညၣ်သ့ဒီး ဝံၤလၢအဲၣ်လိာ်တၢ်နီတမံၤ တဲကလီကလီလၢကစၢ်ဂီၤမ့ၢ်သ့ဘၣ်လံ အဝဲန့ၣ်ကုၢ်သး ကုၢ်န့ၣ် အဝဲတဆိကမိၣ်ထီထီဘၣ်. အဃိန့ၣ်ဒီး အါစုအါဘျီန့ၣ် ယဲယမ့ၢ်ထံၣ်ဘၣ်သူၣ်ဘီၣ်သးစၢ်န့ၣ် အါတက့ၢ်ယကတိၤဟ့ၣ်ဂံၢ်ဟ့ၣ်ဘါလီၤ. အဃိန့ၣ်ဒီး ယကတိၤဟ့ၣ်ဂံၢ်ဘါ ဖိလံၤလၢခံကတၢၢ်မ့ၢ်တၢ်ဝဲလီၤ. ဘျုးလီၤ. မ့မ့ၢ်တၢ်ဘျုး, အဝဲအံၤမ့ၢ်ဝဲဒၣ်ပဖုကီၢ်ဝ့ၤ လၢမ့ၢ်ဝဲဒၣ်ပှၤမၤသကိးတၢ်လၢ USKDO, United States Karen Development Organization တၢ်ရၤလီၤတၢ်ကလုၢ်သနူ channel အဃိဒီးပစံးဘျုးဘၣ်ပဖုဒိၣ်မးလၢ တဟါညါအံၤ အဝဲကတိၤနၢ်ပၢၢ်ပှၤဒီး ဘၣ်ဃးဒီး independent ဒီး federal ခံခါ သနူခံခါအံၤအဘၢၣ်စၢၤ တၢ်လီၤဆီလိာ်သးဒ်လဲၣ်, ဒီးပပှၤကညီ အတၢ်ကသူၣ်ထီၣ်ဘူၣ်ထီၣ်န့ၣ် ကကြၢးဝဲဒၣ်ဒီးသနူခံခါအံၤအဒိၣ်ကတၢၢ်ဖဲလဲၣ်တခါလဲၣ်, ဒီးပဖုမၤလိာ်ပိာ်လီၤက့ၤ ပပှၤသူၣ်ဘီၣ်သးစၢ်သ့ၣ်တဖၣ် ပစံးဘျုးဘၣ်ဖုဒိၣ်မးနီၤ. ဖုတၢ်ဘျုးလီၤနီၤ. မ့ၢ်တၢ်ဘျုး. မ့ၢ်ဟါလၢအဂ့ၤ ဟါလၢအဂ့ၤ. ဂ့ၤ, ဆိၣ်ဂ့ၤ. ဆိၣ်ဂ့ၤ.